ယကိးဂၤတဲ, ပှၤက့ၤနီၣ်သ့ထံးတၢ်လၢတဲလီၤတဲာ်က့ၤခိၣ်ဒီးကွၢ်ယၤတဘျီ, ယမၤသးလဲၤဃီလဲၣ်, ဟ့ၣ်ဃဲဒီး, တဟါဒၣ်ဖးန့ၢ်ဒီး ဘျီဒ်မၤက့ၤလီၤ, နခါနန့ၢ်မီၢ်လၢဝဲလဲၣ်ခါဒုး, ကဲထဲအဆိကွံာ်ကျါ မ့ၢ်တအၢနၤခိၣ်နီၤ, မ့တမ့ၢ်တအၢနၤခိၣ်ခိၣ်ဒုး မ့ၢ်ဘၣ်လၢအနၤဒ့ခိၣ်လိၤမး, ဒီးသုဖိသၣ်ဒုးကွၢ်ဒီးကၢအီၤကၢမီၤ မ့ၢ်ကဝါဆူၣ်, ကဝါဆူၣ်ဒီးအဟဲတကဲမ့ၢ်ဘီးဘျီဒၣ်, တၢ်ပှၤတဃဲးမီၢ်န့ၣ်တၢ်အံၤ, လၢအလိၤမးလီၤ မုၢ်က့ၤအရ့မိၢ်, ဘၣ်လီၤညီသုပီငါနီၤ, လၢကကြၢးငါ က့ၤယဘျီ, ဟးရနံၤလံနီၤ, နတဲနလဲၤဖဲလဲၣ်, ဟါ, နတဲနလဲၤဖဲလဲၣ်, နလဲၤခါထိၣ်, နလဲၤခါထိၣ်, ဒီးနမၤလဲၤခါထိၣ်မၤလဲၤဃာ်ကျါဒီး နအိၣ်ဒီးဖုဒီးထိၣ်တအိၣ်ဒီး, ဒီးတအိၣ်နီတဘ့ၣ်ဘၣ်န့ၣ် ဘျီနတၢ်လဲၤခါလၢဖျိးတီၤ, နလဲၤခါလၢထံကျိ, ဒီးထံကျိခါဒၣ်ဖုဒီးနမၤခါလၢညၣ်ဖိ, ဟါ, ဟါ, ဘၣ်လဲၣ်, နလဲၤခါတၢ်မနုၤလဲၣ်, နလဲၤခါဆီ, နခါမျီဆီမျီက့ၤယၤဖုဒဲး, နခါကဆါဆီလီၤ, နခါကဆါဆီနမိၢ်အဲၣ်ဝဲဧါ, အဲၣ်ဝဲဘျီနဘျီနခါတၢ်မနုၤဘျီ, နခါတၢ်မကၢလီၤ, နခါတၢ်မကၢဘျီမ့ၢ်ဘၣ်အမျီခိၣ်သၣ်ဘျီသးမးလီၤ, ဟါ, နလဲၤခါထိၣ်လၢယံၤယံၤ, နဟးတဂၤဘူးကီး, မ့ၢ်ဧါ နတပျံၤနီတမံၤ, ဟါ, တၢ်ဒူၣ်ဖိသၣ်လဲၤက့ၤ, နကွဲးအီၤအဲၣ်ကီးဝဲဧါ, ဟါ, နကွဲးအီၤတဂၤအဲၣ်ကီးဝဲဧါ, နတၢ်န့ၣ်, ဒီးအန့ၣ် နခါအီၤထိၣ်န့ၣ်ကီးလၢပှ့ၤဘ့ၣ်လီၤဖုဒဲး, နခါဆံဘ့ၣ်လံတဘ့ၣ်လံ, ဟါ, နခါန့ၣ်ဆံဘ့ၣ်လံနၤ, နမ့ၢ်တဲကနါလီၤနီၤ, နမ့ၢ်ဒိၣ်ထီၣ်ဒုးဆိခါအီၤတၢ်န့ၣ်တဟါနီၤ, ဒီးဖုတဲနမဲာ်ဝံၤအကဲန့ၣ် ဟီၣ်ခိၣ်မ့ၢ်နပျၢ်နးခါလဲၣ်, နးခါက့ၤ, နတၢ်န့ၣ်နးခါလၢဟီၣ်ခိၣ်ပျုၢ်လီၤထဲ, ဟါ, နးခါနီၢ်ကီၢ်ဧါ, ဒီးနန့ၢ်ကွၢ်ဖုခိၣ်လီၤဖုတဲ, ခံခိၣ်, ဒီးခံခိၣ်ဒီးနဘုထီၣ်ကွၢ်နထၢၣ်တထံၣ်မိၢ်နီၢ်ခိၣ်န့ၣ်ဖုတဲ, နလဲၤပာ်လၢဖျီၣ်လံကွၢ်, ဟါ, နလဲၤကွၢ်န့ၣ် နလဲၤပာ်ဖျီၣ်, ဟါ, ဒီးကနါလီၤနီၤ ဖုတဲတၢ်ဘျုးလီၤနီၤ, တဲတၢ်ဘျုး, တၢ်ဘျုးဖးဒိၣ်, okay, တဲ okay, alright, thank you, ဖုဖု, okay. ဝဲနတီဖံ, ကဝဲဖံနလဲၤဝဲလၢထံချၢကီၢ်ချၢ, ပှၤမ့ၢ်အီၣ်တၢ်နတဲကီးတကဆီဆီတဆီဆီ နကွၢ်န့ၣ်လံအီၣ်တၢ်န့ၣ်, တခိးသးန့ၣ်, ထီၣ်လီၤအီၣ်လၢဖုဒါခိၣ်ဒီးအံသၣ်န့ၣ်, နကနၣ်ပျးဒီး, နကွၢ်ပျးတကွၢ်မး, မ့ၢ်အမဲာ်ခါဒ်, မၤကီသးဒ်လဲၣ်နၤ, နီၢ်ဘဲအဖုဒဲး, ဘဲ, ဘျီနထိအီၤဒီးတၢ်မနုၤ, အံသၣ်, ဘျီနအီၣ်မၤသးလီၤ, ဘဲအံသၣ်, ဘျီဒုးနထါတဲဖံကီၢ်ချၢဒံးလီၤ. ဘဲအံသၣ်ဝံၤလၣ်, ဖုဒၣ်ခိၣ် ဖုဒၣ်ခိၣ်ထိၣ်အံသးဘျီဒုးကွၢ်ဂၤ, ဖုဒၣ်နဲတမံၤဒံးလီၤ. ကစၢ်တမံၤအီၤ တဲမ့ၢ်ကနၤ, ဟါ, နဲမ့ၢ်ဖုဒၣ်တမံၤဒံးလီၤ. ဒၣ်လဲာ်ဖိဧါ, ဒၣ်လဲာ်ဖိ, ဒၣ်လဲာ်ဖိတူၢ်လူၤလူၤ, ဘျီဒုး နတဲနအီၣ်တၢ်န့ၣ် နထိအီၣ်တခိၣ်သးဘျီ နကဲနပာ်ကဲဘဲအံသး, ကွၢ်န့ၣ် နထိနီၢ်ကီၢ်ဝဲအီၣ်နီၢ်ကီၢ်လီၤ တခါအံၤ, တခါအံၤ, တခါဒုးမ့ၢ်တဲလၢပှၤဘီမ့ၢ်လူၤကျိၤလၢမ့ၢ် အတန့ၢ်မီၢ်တဝၤဒိၣ်ဝဲ, က့ၤအီၣ်ဂၤလံ, ကစၢၢ်ခံကလိကျါ, ကစၢၢ်ခံကလိတၢ်ကျါတၢ်အိၣ်သးဒ်ဒ်လီၤ. ဖိသၣ်န့ၣ် အီၣ်ဒီးဟီၣ်ခိၣ်အီၣ်ဒီးကပံာ်ဘျီဒုးထိအီၣ်ဃီတၢ်ဒီးအံသၣ်န့ၣ်, နမၤပျါလၢန့ၣ် ပှၤဖုဒၣ်နပျါလၢပှၤဖျါဝဲလဲၣ်. အံသၣ်န့ၣ် ဘှဲးလီၤဃီလၢဖုဒၣ်ခိၣ်န့ၣ် တခိးဖျိန့ၣ် အီၣ်ကွံာ်ဝဲ ဘၣ်က့ၤဘၣ်ဃီ, နီၢ်ဘဲနီၢ်ဃီလၢအံၤ, ဖးန့ၢ်လီၤနီၤ, အဆၢဂၤ, okay လီၤနီၤ, very good လီၤ, အဆံးမ့ၢ်အဆၢလီၤ, အဆၢ, ဆၢနီၢ်ကီၢ်မူနီၤလၢ လၢဖုဒိၣ်ဘၣ်စၢၤပှဲၤနီၤ တၢ်ဘျုးဖးဒိၣ်လီၤနီၤ, တဲတၢ်ဘျုး, တဲတၢ်ဘျုးဖံခီၣ်ချၢ, ဖုဒဲနတဲအီၣ်တၢ်မနုၤခါအံၤလီၤ, ဟီတိၢ်ပျိဧါ, အဝဲနဘၣ်ဖီအီၣ်ဒီးတၢ်မနုၤလီၤ, မ့ၢ်ပှဲၤလီၤဒီးညၣ်အုၣ်ထံ ညၣ်အုၣ်တကဲးဒ်ဝံၤနီၤ, ဝံၤတံၢ်, အဝဲန့ၣ်ဒုး ဖးခၢၣ်တၢ်ဟီနီၤ, ဖးခၢၣ်ကီလံ လၢတၢ်ဂုၤတၢ်ဂၤဒုးတအိၣ်ဘၣ်နီၤ အိၣ်ဒၣ်ဟီတိၢ်ပျိဖိတဘိခံဘိနီၤ, လၢပှၤအီၣ်ဒ်အံၤလီၤနီၤ, မုၢ်ကၠိပာ်ဃာ်, ဆဲးခိၣ်ဖိတၢ်အီၣ်ဒ်အံၤလီၤနီၤ, ကၠီ, လၢလၢခီအိၣ်လၢၤဘၣ်နီၤ, မ့ၢ်အိၣ်ဒီးပမ့ၢ်ထံၣ်ဒီးပတဲအီၤ မ့ၢ်တထံၣ်ဒီးဝံၤလီၤနီၤ, okay, သုဖိသၣ်ရၢအံၤ သုသးလဲၤဖျီ, ဒီးနဟးထဲဖိသၣ်လီၤ, ဒီးနဒိးသ့ကွၢ်, တပျံၤတၢ်ဘၣ်နီၤ, သုမိၢ်သုပၢ်ပျဲသု သ့ကီးလီၤနီၤ, ဒီးနမံၤမတၤလီၤ, ဒၣ်လဲာ်ဖိ, ဘျီနၤမး နမံၤဒ်လီၤ, သူပံၤ, အနတၢ်လဲၤကဆီနီၤနီၤ သူပံၤ, နကၠီတခီနမဲာ်မ့ၢ်ဒိၣ်ကဲ, ဃုနမဲာ်ချံဟးဖးန့ၢ် ကၠီမ့ၢ်ဒိၣ်, ကၠီမ့ၢ်ဒိၣ်ဒိၣ်, နမံၤဒ်လီၤ, နမံၤဒ်လီၤ, ဟါ, ဖးဆ့မဲာ်, နမး, နံၤဘျုးဝါ, ကနၤ, ဘျီနဃၣ်ဒ်နလီၢ်ခံဘၣ် သုဝံစိာ်ကွီၢ်ဖိတဂၤတဒုဧါ, ခိခိအါ, ကနၤတဂၤတဒုပြါနီၤ, အဝဲအံၤန့ၣ် နာ်က့ကွၢ်ဖုမၤလိာ်, ကိၣ်မ့ၢ်ဟဲက့ၤမ့ၢ်တုၤဘျီဒုး ဖုကဒုးအီၣ်သုတဂၤတကၠီ တဂၤတကၠီနီၤ, ဘျီကွၢ်ကဒါတၢ်ဆူပၢ်, ကွၢ်ကဒါတၢ်ဆူဖုအိၣ်ပၢ်, ဘျီဘၣ်တဲဒ်လီၤ, ဘၣ်တဲ, တၢ်ဘျုး ဘၣ်တဲဖုတၢ်ဘျုးဟါလၢအဂ့ၤ, bye bye, thank you, everyone, တၢ်ဘျုးနီၤ, okay.